ကီၢ်ရ့ၣ် လူၤသီကီၢ်ဆၣ် လၢတကီၢ်ခါ တၢ်ကဲထီၣ်အသး ဒ်သိးတၢ်ဒုးတၢ်ယၤဆူၣ်ထီၣ်, ကတီၢ်အံၤတၢ်အိၣ်သးလၢ မုၢ်တြီၢ်ကီၢ်ရ့ၣ်ဒုးတဂ့ၤဘၣ်. ဘၣ်မနုၤဃိလဲၣ် ပယီၤသုးအတၢ်ဟူးတၢ်ဂဲၤအါထီၣ်, ဒီးအဝဲသ့ၣ်န့ၣ် စးလၢလါမးရှးအပူၤဒီး တုၤလၢခဲအံၤန့ၣ် အဝဲသ့ၣ်ဆှၢထီၣ်အသုး ဟဲထီၣ်ဒီးသုးဒီးတၢ်ဖိတၢ်လံၤ ဟဲထီၣ်ဒီးသိလ့ၣ်အဃိသတးန့ၣ် တၢ်အိၣ်သးတဂ့ၤဘၣ်. ဒီးပမ့ၢ်တဲလၢတၢ်ကတိၤလၢာ်ဒုး တၢ်ဒုးကဲထီၣ်ဘူးကိၣ်ကိးမုၢ်နံၤဒဲးဃၣ်ဃၣ်လီၤ. အဃိသတးန့ၣ် ပတဘၣ်မံခ့မံသပ့ၤဘၣ် ကစီၣ်မဲာ်စီၣ်နါ ဒီးပကဆိကမိၣ်န့ၢ်တၢ်လၢ ပပှၤဒူဖိသဝီဖိလၢအဃ့ၢ်မှံဟးဖျိးဖဲ လူၤသီကီၢ်ဆၣ်ပူၤတကးဒံးဘၣ် ဘၣ်သ့ၣ်သ့ၣ်န့ၣ် တၢ်ဒုးလၢပယီၤသုးဒီးပပှၤကညီ တၢ်ထူၣ်ဖျဲးသုးမုၢ်ဒိၣ်ဘၢၣ်စၢၤ တမ့ၢ်ထဲလၢ သုးက့ယဲၢ် မုၢ်တြီၢ်ကီၢ်ရ့ၣ်တဘ့ၣ်ဘၣ် လၢတၢ်လီၢ်ဂၤန့ၣ် ကဲထီၣ်သးစ့ၢ်ကီးလီၤ. အဃိသတးန့ၣ် ပကစီၣ်မဲာ်စီၣ်နါ ဒီးပကမၤစၢၤလိာ်သး တသ့ဖဲအသ့မ့ၢ်နီၤ. ခီဖျိလၢအဝဲ ပယီၤသုးအတၢ်ရဲၣ်တၢ်ကျဲၤဟီဒ်န့ၣ် အဝဲသ့ၣ်ကတ့ထီၣ်ဝဲဒၣ်ကျဲ, ဒ်လဲၣ်ဒ်လဲၣ်ဂ့ၤန့ၣ် ကတ့ထီၣ်ဝဲလီၤ. ပကတဲလၢပယီၤသုးအကျဲ, ခီပညီကျဲဝဲန့ၣ်န့ၣ် သဝီဖိတသူဘၣ်. ပှၤကညီသဝီဖိသ့ၣ်တဖၣ်န့ၣ် တလီၤကီဘၣ်. နာ်က့န့ၣ် အဝဲသ့ၣ်န့ၣ် ကဟဲထီၣ်မၤဝဲတခီနၤလီၤ. ကတီၢ်အံၤန့ၣ် အဝဲသ့ၣ်ဟဲထီၣ်ဒီးသုးမုၢ်သံၣ်ဘိအါအါဂီၢ်ဂီၢ်, တကးဒံးဘၣ်န့ၣ် ဟဲထီၣ်ဃုာ်ဒီး သိလ့ၣ်လၢကဘှီကျဲ ဒီးသိလ့ၣ်လၢတီဒီးသိ တီတၢ်ဖိတၢ်လံၤမ့ၢ်နီၤ. လၢတၢ်န့ၣ်အဃိန့ၣ် သဝီဖိ 2500 ဃၣ်ဃၣ်န့ၣ် ခဲခဲအံၤန့ၣ် ဘၣ်စံၣ်မှံဟးဖျိး ဘၣ်အိၣ်ခူသူၣ်လၢပှၢ်ပူၤလီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်ပျံၤပယီၤမး. သိလ့ၣ်ကျဲလၢအဝဲသ့ၣ်ကဟဲဘၢၣ်ထီၣ်ဝဲတဘိအံၤန့ၣ် အိၣ်လၢသဝီဖိတၢ်ဖံးအီၣ်မၤအီၣ်အလီၢ် ဘူးဒီးသဝီအဃိန့ၣ် ပှၤသဝီဖိသ့ၣ်တဖၣ်အိၣ်တဘူးလၢၤဘၣ်ဒီး အဝဲသ့ၣ်ဘၣ်စံၣ် ဒီးဖဲလၢယလဲၤအဆၢကတီၢ်ဒုး တၢ်ဒုးကဲထီၣ် လၢကညီတၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤသုးဘၢၣ်စၢၤ ဒ်တၢ်ပာ်ပနီၣ်အိၣ်အသိးန့ၣ် အဝဲသ့ၣ် ပယီၤသုးန့ၣ် လဲၤတလၢကွံာ်ဝဲအဃိသတးန့ၣ် တၢ်ဘၣ်ဂံာ်ဂူာ်ဘၣ်ကဲထီၣ်လီၤမး. အနီၢ်ကီၢ်န့ၣ် ပခိၣ်ပနၢ်သ့ၣ်တဖၣ်အဝဲသ့ၣ် ဆဲးလီၤစုမုၢ်ကျၢၢ်လၢ ထံကီၢ်ဒီတဘ့ၣ်တၢ်မုာ်တၢ်ခုၣ် ဖဲ 2015 န့ၣ် ဝံၤလံ. အဃိသတးန့ၣ် ပနာ်လၢ တၢ်မုာ်တၢ်ခုၣ်ကအိၣ်ထီၣ်လၢပထံလီၢ်ကီၢ်ပူၤလီၤ. နာ်က့န့ၣ် တၢ်မုာ်တၢ်ခုၣ်အမ့ၢ်အတီ တတူၢ်အိၣ်ပှၤဒံးဘၣ်. ဘၣ်ဆၣ်သနာ်က့န့ၣ် ပခိၣ်ပနၢ်ဟီန့ၣ် ဂုာ်ကျဲးစၢးဝဲလၢ တၢ်မုာ်တၢ်ခုၣ်ကန့ၢ်လီၤ. ဘၣ်မနုၤဃိလဲၣ် ပှၤကညီကလုာ်ဒူၣ်သ့ၣ်တဖၣ် ပသးလီတၢ်မုာ်တၢ်ခုၣ်နီၢ်ကီၢ်လီၤ. နာ်က့ ယဆိကမိၣ်လၢပယီၤန့ၣ် တလီၤကီတၢ်မုာ်တၢ်ခုၣ်ဘၣ်အဃိသတးန့ၣ် အဝဲသ့ၣ်အတၢ်ဟူးတၢ်ဂဲၤ မၤအါထီၣ်ဝဲဒ်အံၤလီၤမ့ၢ်နီၤ. လၢယၤတဂၤယတၢ်လဲၤခီဖျိဖီခိၣ်န့ၣ် ယလဲၤလီၤဘၣ်လၢလီၢ်ကဝီၤပူၤ ထံၣ်လိာ်သးဒီးကမျၢၢ်ခိၣ်နၢ် ထံၣ်ဘၣ်တၢ်အိၣ်သး တၢ်ကဲထီၣ်သးခဲလၢာ် ဒီးဘၣ်စံၣ်ဒီးပယီၤယ့ၣ်. ဘၣ်မနုၤဃိလဲၣ် အဝဲသ့ၣ်ခးလီၤကျိဖးဒိၣ်လဲၤလိာ်လၢ ဟီၣ်ကဝီၤပူၤ အဃိသတးန့ၣ် ပဘၣ်စံၣ်. အဃိသတးယနာ်လၢပှၤလၢအစံၣ်ဃ့ၢ်ဘၣ်ပယီၤသ့ၣ်တဖၣ်ဒီး ကသ့ၣ်ညါတၢ်အိၣ်သးလီၤ. တုၤလၢနနၢ်ဟူဒီးကျိပိာ်ထီၣ် ကျိသၣ်လီၤတဲာ် ပကတဲလၢတၢ်မုာ်တၢ်ခုၣ်တအိၣ်လၢၤဘၣ်မး. အနီၢ်ကီၢ်န့ၣ် ပှၤကညီဖိသ့ၣ်တဖၣ်န့ၣ် လီၤကီဝဲဒၣ်တၢ်မုာ်တၢ်ခုၣ်နီၢ်ကီၢ်လီၤ. မတဂၤမးတလီၤကီစံၣ်ပယီၤဘၣ်. ပမ့ၢ်က့ၤဆိကမိၣ်ထံထံန့ၣ် ပအိၣ်ဒၣ်လၢပကစၢ်လီၢ်ကစၢ်ကျဲ ပကစၢ်ဒူသဝီ ပှၤမ့ၢ်တဟဲမၤတံာ်တာ်ပှၤနီတမံၤဘၣ်န့ၣ် ပအိၣ်လၢပလီၢ်ပကျဲဒီး ပဖံးအီၣ်မၤအီၣ်မုာ်ခုၣ်ခုၣ်န့ၣ် တၢ်ဂ့ၢ်ကီတအိၣ်နီတမံၤဘၣ်. မတဂၤမးတအဲၣ်ဒိးကဲထီၣ်ဝဲဒၣ် IDP ဘၣ်, ပှၤစံၣ်မှံဟးဖျိးဘၣ်. မတဂၤမးတအဲၣ်ဒိးကဲပှၤဘၣ်ကီဘၣ်ခဲဘၣ်. ခီဖျိလၢပယီၤသုးသ့ၣ်တဖၣ် အတၢ်ဟဲထီၣ်ဒုး အတၢ်ဟဲမၤအၢမၤနးအဃိန့ၣ် ပဝဲပှၤကညီဖိသ့ၣ်တဖၣ် ပတၢ်အိၣ်မူကဲထီၣ်လၢ ပှၤဘၣ်ကီဘၣ်ခဲ ပှၤဃ့ၢ်မှံဟးဖျိး. ဘၣ်ဃးလၢပလဲၤလီၤဃုသ့ၣ်ညါတၢ်ဂ့ၢ်တၢ်ကျိၤ ပသမံသမိးခိၣ်နၢ်လီၢ်ကဝီၤဖိ ပှၤဒူဖိသဝီဖိခဲလၢာ် ဒီးပဟဲက့ၤထီၣ်ကွဲးဝဲဒၣ် တၢ်ပာ်ဖျါတဘ့ၣ်လၢပတဲဝဲဒၣ် ပတၢ်ပာ်ဖျါခိၣ်တီန့ၣ် လၢကီၢ်လၤဝါကျိာ်န့ၣ် The Nightmare Returns အဝဲဒၣ် တၢ်မံမီၢ်ပျီၢ်သီအၢ အသီကဒီးတဘျီ အပူၤကွံာ်တဘျုးနံၣ်လံလံ ပပှၤကမျၢၢ်သ့ၣ်တဖၣ်န့ၣ် ဘၣ်စံၣ်မှံဟးဖျိးထီဘိ ဒီးတုၤလီၤလၢတၢ်မၤတၢ်ပတုာ်တၢ်ခးဝံၤအလီၢ်ခံအံၤန့ၣ် အဝဲသ့ၣ်ဆိကမိၣ်ဝဲလၢအီၤ ခဲအံၤန့ၣ် ဟဲက့ၤအိၣ်က့ၤသ့ အဲၣ်ဒိးဟဲက့ၤမၤအီၣ်က့ၤတၢ် ဘၣ်မနုၤဃိလဲၣ် အဝဲသ့ၣ်ဒ့ပီလီၢ် ပကစၢ်ပလီၢ်ပကျဲ ပတၢ်အိၣ်တၢ်ဆိးအလီၢ်ဒီး ပဘၣ်သးဟဲက့ၤအိၣ်ကိးဂၤဒဲးလီၤ. နာ်က့န့ၣ် ခီဖျိလၢပယီၤသုးသ့ၣ်တဖၣ်အတၢ်ဟဲ ပဘၣ်ပာ်တ့ၢ်ပတၢ်လီၢ်တၢ်ကျဲ ဒီးပဘၣ်ဃ့ၢ်မှံဟးဖျိး ဒီးလၢပတၢ်ပာ်ဖျါတဘ့ၣ်န့ၣ် ပဆိကမိၣ်လၢ ပကရၤလီၤအီၤမူးမူးနီၢ်နီၢ် ဒီးပမၤသကိးတၢ်ဒီး ကံၢ်မဲ ဖၠၣ်စိမိၤ Chiang Mai University အဝဲဒၣ် အဝဲၤကျိၤတခါလၢ အကမၤစၢၤပှၤ ပရဲၣ်ကျဲၤမၤဝဲဒၣ်တၢ်ရဲၣ်တၢ်ကျဲၤလၢ ပကရၤလီၤဝဲဒၣ် တၢ်ပာ်ဖျါတဘ့ၣ်အံၤ မူးမူးနီၢ်နီၢ် ဘၣ်ဆၣ်သနာ်က့န့ၣ် ခီဖျိလၢပယီၤသုးပဒိၣ် အဝဲသ့ၣ်ဟ့ၣ်တၢ်ဆီၣ်သနံးလၢ ယိၤအပှၤဘၣ်မူဘၣ်ဒါအဃိသတးန့ၣ် ပ ပကရၤလီၤဝဲဒၣ်ပတၢ်ပာ်ဖျါတဘ့ၣ်အံၤန့ၣ် တၢ်တဟ့ၣ်ပှၤအခွဲးဘၣ်. အနီၢ်ကီၢ် ပတၢ်ပာ်ဖျါတဘ့ၣ်အံၤန့ၣ် မ့ၢ်ဒၣ်လီၤ ပှၤဘၣ်ကီဘၣ်ခဲ ပှၤဃ့ၢ်မှံဟးဖျိးအဂ့ၢ်လီၤ. ယအဲၣ်ဒိးဟ့ၣ်ဂံၢ်ဘါဝဲဒၣ် ပပှၤကညီသးစၢ်သ့ၣ်တဖၣ်လၢ လီၢ်ယံၤလီၢ်ဘူး အိၣ်လၢကီၢ်ပူၤကီၢ်ချၢကီၢ်ဆၢခဲလၢာ်, အဝဲသ့ၣ်တဖၣ်န့ၣ် အဲၣ်ဒိးလၢ ကမၤလိတၢ်ဆူၣ်ဆူၣ် တဂၤလၢအသနၢၣ်ဒၣ်ဝဲ, ဒီးယအဲၣ်ဒိးလၢပပှၤကညီသးစၢ်သ့ၣ်တဖၣ်န့ၣ် ကသူၣ်ထီၣ်န့ၢ်တၢ်အဲၣ်ပှၤကလုာ်အသးလၢအသးပူၤဒီး ကအဲၣ်အပှၤကလုာ်, ကမၤတၢ်ကဆိကမိၣ်တၢ်လၢအပှၤကလုာ်အဂီၢ်, ဘၣ်မနုၤဃိလဲၣ် သးစၢ်သ့ၣ်တဖၣ်န့ၣ် ခါဆူမဲာ်ညါန့ၣ် အဝဲသ့ၣ်ကဘၣ်ကဲထီၣ်ဝဲဒၣ်ခိၣ်နၢ် ကဘၣ်တီခိၣ်ရိၣ်မဲက့ၤအပှၤကလုာ်, အဃိသတးန့ၣ် တၢ်ကူၣ်ဘၣ်ကူၣ်သ့မ့ၢ်ဝဲဒၣ်နီၣ်ဝံာ်ခံတခါလၢအဝဲသ့ၣ်အဂီၢ်အဃိသတးန့ၣ် ယအဲၣ်ဒိးလၢအဝဲသ့ၣ်ကမၤလိတၢ်ဆူၣ်ဆူၣ်, ကဃုသ့ၣ်ညါက့ၤအတၢ်စံၣ်စိၤတဲစိၤ, ဒီးယနာ်လၢမုၢ်တနံၤန့ၣ် ပပှၤကလုာ်န့ၣ် ကန့ၢ်ဘၣ်တၢ်သဘျ့, ကအိၣ်မုာ်အိၣ်ခုၣ်ဘၣ်က့ၤလၢ အဝဲသ့ၣ်အဃိမ့ၢ်နီၤ. တၢ်အရ့ဒိၣ်လၢပပှၤကညီတဝဲပူၤဟီဒ်န့ၣ် ကမ့ၢ်ဒၣ်လၢ ပကဘၣ်အိၣ်ဃူအိၣ်ဖိး, တဂၤလၢပသနၢၣ်, တၢ်လၢပမၤစၢၤလိာ်သးသ့, ဟ့ၣ်ဂံၢ်ဟ့ၣ်ဘါလိာ်သးမ့ၢ်ဂ့ၤ, ဟ့ၣ်ကူၣ်ဟ့ၣ်ဖးလိာ်သး, တဂၤလၢပသနၢၣ်, ပယီၤပဒိၣ်အပှၤဘၣ်မူဘၣ်ဒါတဂၤတဲဝဲဒၣ်လၢ မုၢ်ကအိၣ်ဝဲတနံၤလၢ သုမ့ၢ်အဲၣ်ဒိးထံၣ်ပှၤကညီန့ၣ် သုကဘၣ်လဲၤကွၢ်လၢ တၢ်ကွၢ်ကီအလီၢ်လၢ museum, တၢ်တခါအံၤကဲထီၣ်ဝဲဒၣ်တသ့ဘၣ်. ယတဲလၢကဲထီၣ်တသ့ဘၣ်န့ၣ် ပဝဲပပှၤကညီ သူၣ်ဘီၣ်သးစၢ်မ့ၢ်ဂ့ၤ, ပပှၤကညီဖိသ့ၣ်တဖၣ် ပကဘၣ်သ့ၣ်ညါလီၤပသးလၢပကဲပှၤကညီ, ဒီးပကဘၣ်ဂဲၤလိာ်လၢ ပပှၤကညီဖိအဂီၢ်, ဒ်အဝဲသ့ၣ်အတၢ်တိာ်ပာ်အတၢ်တဲအသိး သုတကဲထီၣ်တဂ့ၤအဂီၢ်န့ၣ် ပကဘၣ်အိၣ်ဒီးတၢ်ဃူတၢ်ဖိး, ပကဘၣ်မၤစၢၤလိာ်ပသး, ပကဘၣ်အဲၣ်လိာ်ပသး, ဒ်ပအိၣ်ဒီးပတၢ်မုၢ်လၢ်တၢ်ကွၢ်စိ ပဖီတၢၣ်အသိးန့ၣ် ပကလဲၤတုၤဒၣ်ဝဲလီၤ. အဃိသတးန့ၣ် ပသးဆံးအလီၢ်တအိၣ်ဘၣ်, ပကဂုာ်ကျဲးစၢး တဂၤလၢပသနၢၣ်. ပလဲၤလီၤလၢမုၢ်တြီၢ်ကီၢ်ရ့ၣ် တမ့ၢ်ထဲယၤတဂၤဘၣ် ဒီးယသကိးနာ်က့ပာ်ယမီၤ, အဃိသတးန့ၣ်ခဲအံၤ သရၣ်မၤဘူၣ်ထူ အဝဲနာ်က့ လဲၤလီၤဃုသ့ၣ်ညါတၢ်အိၣ်သးလၢ မုၢ်တြီၢ်ကီၢ်ရ့ၣ်လၢလူသီတဘၣ်မး, အဝဲကတဲဘၣ်ပှၤတၢ်အိၣ်သးလၢအဝဲလဲၤဒီး ထံၣ်ဘၣ်ဝဲ နၢ်ဟူဘၣ်ဝဲ ပလၢၢ်ဘၣ်ဝဲခဲလၢာ်မးနီၤ. တချုးလၢပစးထီၣ်လဲၤဝဲဒၣ်လၢလူသီကီၢ်ဆၢ ပပာ်လီၤဝဲဒၣ်တၢ်ရဲၣ်တၢ်ကျဲၤဘၣ်ဃးဒီးလၢ ပကလဲၤမၤက့ၤဝဲဒၣ် စီၤအိၣ်မူတဂၤအသံ အတၢ်သ့ၣ်နီၣ်ထီၣ် အတၢ်ဟူထီၣ်က့ၤအီၤ ဒီးတၢ်မၤက့ၤတၢ်သ့ၣ်နီၣ်ထီၣ်အတၢ်ရဲၣ်တၢ်ကျဲၤ, တၢ်မၤတၢ်သ့ၣ်နီၣ် တၢ်ဟူထီၣ်က့ၤအတၢ်ရဲၣ်တၢ်ကျဲၤ ပပာ်လီၤတၢ်ဆၢကတီၢ် လါမ့ၤထီၣ် 1 သီဒီးတုၤလၢ 4 သီ, ဒီးတၢ်ဟူထီၣ်က့ၤန့ၣ် ပပာ်လီၤတၢ်ရဲၣ်တၢ်ကျဲၤလါထီၣ် 5 သီ, ဒီးပစးထီၣ်ဟးဝဲဒၣ်လၢကံၢ်မဲ စးထီၣ်လၢ 27 သီ, ပလဲၤတုၤဝဲဒၣ်လၢ အဝဲလၢမုၢ်ပျီဟီၣ်ကဝီၤပူၤန့ၣ် စးထီၣ်ဝဲဒၣ်ဖဲ သီ 30 လဲၤတုၤသီ 30 ဟါခီ, ဒီးသီ 30 ဟါခီဝံၤဂီၤခီန့ၣ် ပပာ်လီၤပတၢ်ရဲၣ်တၢ်ကျဲၤလၢပကစးထီၣ်ဟူထီၣ်ဂဲၤထီၣ်က့ၤတုၤအိၣ်မူ, ဒီးအတၢ်ဖိတၢ်လံၤမ့ၢ်ဂ့ၤ တၢ်လၢပဒိးန့ၢ်ဘၣ်သ့ၣ်တဖၣ်န့ၣ် ပာ်ဖှိၣ်မၤသကိးတပူၤဃီ, ဒီးအဖိဒီးအမါ ဒီးပှၤသူၣ်က့သးပှၢ် ပှၤမ့ၢ်ပျံၤသၢသ့ၣ်တဖၣ်န့ၣ် စးထီၣ်ဝဲဒၣ်တၢ်ရဲၣ်တၢ်ကျဲၤ ဖဲ တချုးလၢပစးတၢ်ရဲၣ်တၢ်ကျဲၤန့ၣ် ဘၣ်လိာ်အဆၢကတီၢ်တၢ်တနံၤန့ၣ် အဝဲ ပယီၤသုး အိၣ်လၢအဝဲမုၢ်သဲၣ်တခီပၤ ဟဲထီၣ်ဒီးသုးအါအါဂီၢ်ဂီၢ် ဟဲဃုာ်ဒီးကါဖးဘီထဲကျဲတခိၣ် လၢအလီၢ်ခံတီဃုာ်ဝဲဒီးအဝဲ ကါတီသိတခိၣ်, ဟဲဖဲန့ၣ်တၢ်တနံၤန့ၣ် ဘၣ်ဖဲမူခိၣ်စူၤကဒီး မူခိၣ်စူၤအကါတီသိတခိၣ်န့ၣ် လီၤဘျၢၣ်, မ့မ့ၢ်လၢအကါဘီဘီခိၣ်န့ၣ် ထီၣ်ဝဲဒၣ်တုၤလၢအဝဲ ထီမုၢ်ပျဲၢ်မဲဒီခိၣ်, ဒီးအကါဟဲဆီၣ်သကိးဝဲ, ဖဲန့ၣ်ဆၢကတီၢ်န့ၣ် အဝဲ ပပာ်လီၤတၢ်ရဲၣ်တၢ်ကျဲၤလၢပကစးထီၣ်ဟူထီၣ်ကတဲာ်ကတီၤတၢ်ဝံၤလၢာ်လံ, အဟံၣ်ဖိဃီဖိကတဲာ်ကတီၤ တၢ်လၢအလိၣ်သ့ၣ်တဖၣ်န့ၣ် ကတဲာ်ကတီၤဝဲ, အိၣ်လၢပှၢ်ပူၤဟဲက့ၤလီၤကတဲာ်ကတီၤဝဲ, ဒီးကတဲာ်ကတီၤဝဲဝံၤန့ၣ် ပကစးထီၣ်တၢ်ရဲၣ်တၢ်ကျဲၤဒီးပယီၤဟဲတုၤဘျီန့ၣ် သးယီယဲၢ်တၢၣ်ပီၣ်သကိးလိာ်သး, တၢၣ်ပီၣ်လိာ်သကိးလိာ်သးဒီးပှၤလၢအဟံးတၢ်ဘံၣ်တၢ်ဘၢဖဲန့ၣ်, ဒီးပှၤသူၣ်က့သးပှၢ်ဖဲန့ၣ် လီၢ်ခံကတၢၢ်န့ၣ် အဝဲ ပှၤမ့ၢ်အ့ၣ်ပျံၤသွဲၣ်တဂၤကိးလၢ ဖုပိာ်တူ, ဖုပိာ်တူန့ၣ် အဝဲကၢ်ဝဲဒၣ်အကဟံးလာ်န့ၣ် တဲဝဲဒၣ်လၢ မ့ၢ်ဒ်လဲၣ်ဂ့ၤန့ၣ် ပယီၤဟဲတုၤနာ်က့ တနၤန့ၣ် ပမၤသ့လီၤမးနီၤ, တနၤအဂီၢ်န့ၣ် ပမၤန့ၣ် အိၣ်ခ့လီၤ တၢ်ကီတၢ်ခဲတအိၣ်ဘၣ်တဲဝဲ, သးကၢ်တၢ်န့ၣ်တၢ်ဂ့ၤလီၤဒီး ပယီၤဟဲနာ်က့န့ၣ် တဘၣ်နီတမံၤဘၣ်တဲဝဲ, မ့ၢ်ဒ်န့ၣ် ပှၤအါဂၤန့ၣ် ပာ်လၢတၢ်သူၣ်ဆူၣ်သးဂဲၤဒီး စးထီၣ်မၤဝဲ, ဒီးပလဲၤဖဲန့ၣ်အိၣ်ဒီးလီၢ်ကဝီၤပှၤဟံးတၢ်ဘံၣ်တၢ်ဘၢ, ပှၤလၢအတီခိၣ်ရိၣ်မဲဒ်သိးလၢသုးက့တကပၤ သုးခိၣ်ဘူၣ်ဂ့ၤထူန့ၣ် အဝဲလၢတၢ်ဘံၣ်တၢ်ဘၢတကပၤ ဆီလီၤသကိးဝဲ, ကယဲၢ်ပှၤလၢဟံးတၢ်ဘံၣ်တၢ်ဘၢန့ၣ် ကိးဖှိၣ်ဝဲဒီး လၢဒီတနၤ လါထီၣ် 1 သီဟါခီဒီတနၤန့ၣ် ဆီလီၤတၢ်ဘံၣ်တၢ်ဘၢဒီး ပစးထီၣ်မၤတၢ်ရဲၣ်တၢ်ကျဲၤဖဲ 5 နၣ်ရံၣ်, ဒီးဒီတနၤမုၢ်ဝါ ပမၤဝံၤ, ပမၤအီၤဝံၤဂ့ၤဘၣ်ဘၣ်, ဝံၤဘျီန့ၣ် အဝဲ တၢ်တနံၤန့ၣ် ပှၤနီၤဖးဝဲသၢဖု, အဝဲတဖုန့ၣ် လဲၤကုၢ်ဝဲဒၣ်အစိၤအလီၢ်အကျဲ, ဒီးအဝဲတဖုန့ၣ် လဲၤထီၣ်ဝဲဒၣ်လၢလိပူၤ, လဲၤထီၣ်လၢလိၣ်ပူၤဒီး အဝဲ ပာ်ဝဲတၢ်ဖိတၢ်လံၤလၢလိၣ်ပူၤ အဝဲတဖုန့ၣ် မၤက့ၤဝဲဘုမၤလီၤ. ဘၣ်မၤဘုမၤလီၤဝံၤန့ၣ် မ့ၢ်လၢမိၢ်လုၢ်ပၢ်လၢ်အကျိၤအကျဲန့ၣ် အဝဲက့ၤဝဲလၢဃ့တသ့ဟးတသ့ဘၣ်. ဘၣ်ဆၣ်ခီဖျိဒုၣ်ဒါတၢ်ဟူးတၢ်ဂဲၤအဃိန့ၣ် အဝဲပမံဖဲန့ၣ်လီၤ. အဝဲ မၤဘုမၤလီၤဝံၤန့ၣ် 11 နၣ်ရံၣ်န့ၣ် အဝဲ ပှၤကညီသုးဒီးပယီၤသုးဘၣ်တိၢ်နီၣ်လီၤအသး ခီဖျိလၢဟံးတၢ်ဘံၣ်တၢ်ဘၢဒီးခးလိာ်သးဖဲန့ၣ် 11 နၣ်ရံၣ်တဘျီ, ဖဲလၢဖဲ 1 နၣ်ရံၣ်တဘျီ တၢ်ဒုးကဲထီၣ်ခံဘျီ, ဖဲန့ၣ်ခါဘၣ်ဖဲပကတဲာ်ကတီၤဒီး အဝဲပစံးခံဘျီဒီးပဟဲက့ၤ မုၢ်နၤခီဒီတနၤ 2 သီမုၢ်နၤခီန့ၣ် ပမံလီၤ. ပမံဘျီဒီးဂီၤခီ ပဆၢထၢၣ်ဂီၤခီန့ၣ် အဝဲ မ့မ့ၢ်ဖဲပမၤတၢ်ရဲၣ်တၢ်ကျဲၤမုၢ်နၤခီန့ၣ် ပှၤကျါန့ၣ် သဝီဖိဖဲန့ၣ်တအိၣ်ဘၣ် အိၣ်ဒီးအဆွေမျိုးဘိတံၢ် ဒီးပှၤလၢအလဲၤစံၣ်အိၣ်ဝဲဒၣ်လၢပှၢ်ပူၤသ့ၣ်တဖၣ်န့ၣ် ဟဲက့ၤလၢမုၢ်နၤခီ တနီၤဟဲက့ၤဒီးတၢ်ပျံၤတၢ်ဖုး က့ၤခိၣ်ခံလီၤ. တနီၤအိၣ်ဖဲန့ၣ် ဒီးပှၤအိၣ်ဖဲန့ၣ်ကအိၣ် ပှၤဟူထီၣ်ပှၤညီန့ၣ် ကအိၣ်ဝဲဒၣ်အဂၤ 100 ဘျဲၣ် 150 ဃၣ်ဃၣ်ဖဲန့ၣ် ဒီးမၤသကိးဖဲန့ၣ်တုၤလၢအဝံၤ လီၤမုၢ်နၤခီမံ 2 သီမုၢ်နၤခီပမံ မံဝံၤလီၤဒီး ဂီၤခီန့ၣ် အဝဲသ့ၣ်တဲဝဲဒၣ်လၢတချုးလၢ အဝဲပကလီၤဖးတဂၤတဂၤန့ၣ် အဝဲကဘၣ် အဖိန့ၣ်ကဆှၢလၢကီၢ်ဆၢမး ဟဲအိၣ်ကၠိ အိၣ်ကီၢ်အဃိန့ၣ် အဖိန့ၣ် ကဘၣ်က့ၤန့ၢ်ဝဲစုကွဲန့ၢ်ဝဲကလၤ ဒ်သိးလၢမ့ၢ်လဲၤလၢတၢ်ယံၤကဲမး လီၤဂီၤခီဂီၤဂီၤ 3 သီဂီၤခီန့ၣ် က့ၤန့ၢ်ဝဲစုကွဲကလၤလီၤဒီး အဝဲတဂၤတဂၤ ပလီၤဖးလီၤန့ၣ် ဖဲန့ၣ်ဆၢကတီၢ်န့ၣ် တၢ်နးထီၣ်လီၤ တၢ်တနံၤဃီတီၢ်ပူၤ 3 သီန့ၣ် အဝဲဒုၣ်ဒါတဖၣ်တိဆူၣ်ထီၣ်သး ဒီးဟံးန့ၢ်တၢ်လီၢ် န့ၣ်ဖဲန့ၣ်တၢ်ဘံၣ်တၢ်ဘၢန့ၣ် ဖဲန့ၣ်ပှၤပဲာ်ကၠီလီၤ ကျဲကပူၤန့ၣ်တအိၣ်လၢၤဘၣ် ကျဲကပူၤန့ၣ် ဒီးပှၤလၢအအိၣ်ဒၢသဝီပှၤန့ၣ် က့ၤထီၣ်စံၣ်ဝဲဒၣ်လၢပှၢ်ပူၤ ဒီးမ့ၢ်အိၣ်က့ၤတၢ်လၢပှၤလၢဟံးတၢ်ဘံၣ်တၢ်ဘၢသ့ၣ်တဖၣ် အဝဲန့ၣ် ပဟဲက့ၤဝံၤအလီၢ်ခံန့ၣ် ဟဲက့ၤတုၤဝဲဒၣ်လၢ တၢ်လီၢ်တၢ်ကျဲလၢက့ၢ်မဲန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် တၢ်ဘိးဘၣ်ရၤလီၤမုၢ်နံၤ 15 2018 ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အံၤ ပမ့ၢ်တၢ်ပၢၢ်ဆၢသုးမုၢ်ဒိၣ်တဖုလၢအတူၢ်ခိၣ်ပာ်သး လၢပကညီဒီကလုာ်စၢဖှိၣ်ကရၢ အတၢ်တီခိၣ်ရိၣ်မဲ ပၢဆှၢအဖီလာ်လိၤလိၤ ဒီးလိာ်ပိာ်မၤထွဲအကျဲသနူ ဖဲတၢ်သိၣ်တၢ်သီတၢ်ဘျၢတဖၣ် အသ့ကတၢၢ်ဂ့ၤကတၢၢ် တုၤလၢမုၢ်မဆါတနံၤအံၤန့ၣ်လီၤ. ပမ့ၢ်သုးမုၢ်ဒိၣ်တဖုလၢအိၣ်ဒီးတၢ်တူၢ်ခိၣ်ပာ်သးလၢကပၢဆှၢထီဒါက့ၤပပှၤကလုာ် အဒုၣ်အဒါ ဟံးန့ၢ် တၢ်ဘံၣ်တၢ်ဘၢ လၢပပှၤကလုာ်ထံဖိကီၢ်ဖိကမျၢၢ်အဂီၢ် ဒီးဂုာ်ကျဲးစၢးတၢ်လၢပပှၤကလုာ်ထံ တဘၣ်မံခ့မံသပ့ၤဘၣ် ကစီၣ်မဲာ်စီၣ်နါ ဒီးပကဆိကမိၣ်န့ၢ်တၢ်လၢ ပပှၤဒူဖိသဝီဖိလၢဃ့ၢ်မှံဟးဖျိးဖဲ လူၢ်သီကီၢ်ဆၣ်ပူၤတကးဒံးဘၣ် ဘၣ်သ့ၣ်သ့ၣ်န့ၣ် တၢ်ဒုးလၢပယီၤသုးဒီးပပှၤကညီ တၢ်ထူၣ်ဖျဲးသုးမုၢ်ဒိၣ်ဘၣ်ဆၣ်န့ၣ် တမ့ၢ်ထဲလၢ သုးက့ယဲၢ် မုၢ်တြီၢ်ကီၢ်ရ့ၣ်တဘ့ၣ်ဘၣ် လၢတၢ်လီၢ်ဂၤန့ၣ် ကဲထီၣ်သးစ့ၢ်ကီးလီၤ. အဃိသတးန့ၣ် ပကစီၣ်မဲာ်စီၣ်နါ ဒီးပကမၤစၢၤလိာ်သးတသ့ဖဲအသ့မ့ၢ်နီၤ. ခီဖျိလၢအဝဲ အတၢ်ဟူးတၢ်ဂဲၤ တၢ်လိၣ်ဘၣ်က့ၤပပှၤကလုာ်အဘူၣ်အတီၢ်အံၤ လၢတၢ်စုဆူၣ်ခီၣ်တကး တၢ်ဂာ်သွံၣ်ဂာ်စီၤအကျဲလၢ 63 နံၣ်အတီၢ်ပူၤ ပခိၣ်ပနၢ်တဖၣ်ပာ်ဖှိၣ်စံးကတိၤပဲာ်ထံပဲာ်ဆးက့ၤ ပတၢ်ဟူးတၢ်ဂဲၤတဖၣ်ဒီးထံၣ်ဘၣ်ဝဲလၢ ပမ့ၢ်ဟူးဂဲၤဒၣ်လၢတၢ်စု